ကဲနီၤ ဒီပုၢ်ဝဲၢ် ဘၣ်ဂီၤနံၤဟါလၢအဂ့ၤဒီးကိးဒံကိးဂၤဒီး အဝဲဒၣ်တနံၤညါဃီဒီး အဲ ပကလဲၤဃုမနုၤသုသ့ၣ်ညါယၤအံၤ, သ့ၣ်ညါဘၣ်. နာ်က့သ့ၣ်ဒီပုၢ်ဝဲၢ် တနံၤညါဃီန့ၣ် ယကလဲၤဃုယါကဲၣ်နီၤ, ယါကဲၣ်န့ၣ်အိၣ်လၢအမုာ်နီၤ, ယတကိးတဲယၤန့ၣ် တဲဝဲဒၣ် ဖဲထံကျိဖဲတဘိန့ၣ် အအိၣ်တဲဝဲဒၣ်နီၤ, နလဲၤထီၣ်ထံတိၤန့ၣ် အပူၤကွံာ်န့ၣ်အိၣ်, မ့ၢ်မ့ၣ်အူလဲၤလၢမ့ၢ်အကသံညီယဲ တဲတဘၣ်ယဲဘၣ်နီၤ, ယကလဲၤထီၣ်ကွၢ်ကွၢ်နီၤ, ယါကဲၣ်န့ၣ် မ့ၢ်ကသံၣ်တခါလၢအဝဲဒၣ်ပကတဲလဲၣ်, ယတတဲဒ်အမ့ၢ်ခါ ယကတဲပျးအဂ့ၢ်ခဲကိာ်ကဲနီၤ, ယါကဲၣ်န့ၣ်နီၤ အခါဒီးပကလဲၤဃုဆိ, လဲၤတနံၤညါန့ၣ် အိၣ်တဘျုးဂၤနီၤအံၤ အိၣ်န့ၣ်တလဲၤဒ်လဲၣ်လဲၣ်နီၤ, အဝဲဒၣ်ကတဲမးယဲလဲၣ် ကွၢ်လၢတိမဲာ်န့ၣ် တိဘီၣ်ခူၣ်ဘီၣ်နီၤ, မ့ၢ်ထံၣ်ယါကဲၣ်ဒီးကျီယါကဲၣ်လီၤနီၤ, အဃိဒၣ်န့ၣ် ပကလဲၤ မ့ၢ်တိလၢဘီၣ်ဒီး အဝဲဒၣ် ပကန့ၢ်ဘၣ်လၢစ့မးနီၤ, အဃိဒၣ်န့ၣ် ယကွဲလၢအဝဲဒၣ်ယပှၤတဂၤခံဂၤအံၤ, အတဲဝဲ တတဲဒုးတနံၤညါဒုး ကၠိဒုးတပ့ၤဒံးဘၣ် ကၠိထီဒံး လဲၤထီၣ်တမုာ်လၢၤဘၣ်, ခီဖျိတနံၤညါမိၢ်မုၢ်နံၤမး, အမိၢ်မုၢ်နံၤတဲ တၢ်အရ့ဒိၣ်လၢအသ့ၣ်မိၢ်ဘၣ်ထီၣ်တအိၣ်နီတဂၤယဲဘၣ်နီၤ, အဃိဒၣ်န့ၣ် တအိၣ်ဘၣ်ဒုးဟဲပိာ်ယခံတဲယဲန့ၣ်နီၤ, ကဲတတဲအါတဲဝဲဒီပုၢ်ဝဲၢ်သ့ၣ် ပကလဲၤကွၢ်က့ၤလၢပလဲၤဃုယါကဲၣ်ဃီဒ် ကဲလဲၤပိာ်ခံ ပှၤတကိးသ့ၣ်နီၤ, တချုးလၢလဲၤထံၣ်ယါကဲၣ်ဒံးဘၣ်ခါဒီး န့ၢ်ဆိလၢဘီၣ်နၤဧၢနီၤ, န့ၢ်ဆိလၢဘီၣ်ကျီကျီဆိလၢဘီၣ်နီၤ, အကဲဒၣ်တထံၣ်ယါကဲၣ်ဒံးဘၣ်, ယတကိးတဲဒုးအိၣ်ဖဲအံၤအိၣ်ဖဲအံၤမး ယကထံၣ်ယၤတထံၣ်ယၤ ယကယၤတဘၣ်တယဲဘၣ်နီၤ, တဲဝဲဒၣ်အိၣ်စုထွဲတပၤ, လဲၤထီၣ်မုၢ်ကီၢ်လါဃီန့ၣ်ဒုး အတမ့ၢ်နီတမုၢ်ဘၣ်နီၤ, ယကထီၣ်ကွၢ်လၢထးသိးဒံးခဲကီးန့ၣ်မး, အဝဲဒၣ်အကအိၣ်လၢထးသိးဒံးယၤတဘၣ်ယဲဘၣ်, ယမ့ၢ်တထံၣ်ဘၣ်ဒုး အိၣ်ကဲတထံၣ်ယဘၣ်မးယကိးဟဲယံၤယၤနီၤ လၢအထံၣ်ဝဲန့ၣ်နီၤ, မ့ၢ်ဖဲလဲၣ်တီၤဖဲလဲၣ်တီၤလီၤ, နသ့ၣ်အတဲပျးဒုးထံကျိတဘိအံၤ ထံကျိတဘိဒီးအဝဲဒၣ် ယကဘၣ်လဲၤထီၣ်ကွၢ်လၢထးဒံး, OK ပကကွၢ်သ့ၣ်ညါဒံး ပှၤတကိးသ့ၣ်နီၤ ဟဲက့ၤထံၣ်ခိၣ်သးတတီၤဒီးနီၤ တၢ်မ့ၢ်ပာ်တ့ၢ်ဘီၣ်လၢလၢ်တနီၤ အဝဲက့ၤဟဲက့ၤလီၤလၢထး ဟဲက့ၤလီၤကၠီဝဲတနီၤနီၤ, ဟဲက့ၤအဲၣ်ဘ့ၣ်ခါအံၤ, ပှၤမိၣ်သးအိၣ်မီၤဒ်ထးခိၣ်တူၢ်ထီၣ်မးနီၤ, ပှၤမ့ၢ်ယါကဲၣ်လိၣ်န့ၣ် ယတထံၣ်ဘၣ်ကျါလီၤမး, အအိၣ်ဖဲလဲၣ်တီၤလဲၣ်သ့ၣ်ညါဝဲတကိးသ့ၣ်ဧၢ, နသ့ၣ်ဒုးတၢ်မၤခိၣ်ဒုးဘၣ်ဒီးတပူၤလၢၤ, ယကဘၣ်မၤယတကိးဟဲကွၢ်ယယၤဘၣ်ဘၣ်ဒီး, အကဲဒၣ်မးအိၣ်ဖဲလဲၣ်တီၤလဲၣ်သ့ၣ်ညါ ဟဲထီၣ်ဒုးသ့ၣ်ခံဒုးအိၣ်ရၣ်တမ့ၢ်ဘၣ်မးနီၤ, အမုာ်ဒုးအိၣ်ရၣ်မးမတၤမတၤသ့ၣ်ညါလီၤ, ယကွၢ်တမ့ၢ်ယါကဲၣ်နီတမံၤ, အလိၣ်လၢမးယကွၢ်တသ့ဘၣ်ဃီ ယတဲတဘၣ်ယၤနီၤ, တဲတဲဝဲန့ၣ် ယါကဲၣ်န့ၣ် ယထံၣ်ဘၣ်လၢအဃ့လီၤမး အသံသိန့ၣ် ယထံၣ်ဝဲဘၣ်, နသ့ၣ်န့ၣ် ဆိကမိၣ်အဃ့လၢအသံသိဒီး အဘ့ၣ်ကဒ့သိးလိာ်သးထူဝဲ, ယဟဲကွၢ်ဒီး အတမ့ၢ်ဒီးနီတမုၢ်က့ ယကွၢ်ကွၢ်ဒီး ကတၢၢ်တၢၢ်န့ၣ် အအိၣ်ဒီးအိၣ်ဒီဒူၣ်သ့ၣ်ခံနီၤမး, ဖဲလဲၣ်ဘိဖဲလဲၣ်ဘိတဲဘၣ် မ့ၢ်အတဲတၢ်တဘိဒုးတမ့ၢ်ဘၣ်မးန့ၣ် အဝဲန့ၣ်လီၤတံၢ်လံတၢ်ဘိန့ၣ်, မ့ၢ်ဖဲလဲၣ်ဘိဖဲလဲၣ်ဘိဘၣ်ဒီးတပူၤလၢၤ ယဘၣ်မၢတကိးဟဲကွၢ်ယယၤဘၣ်နီၤ, တနံၤညါဃီဒီးကျီဘီၣ်ကတဲယၤလဲၣ်, ယဆိကမိၣ်ကဘၣ်မၢယဖါပှၢ် ဖါပျဲၢ်ဒူၣ်အံၤက့ၤတီဆိဝဲ ဆိတနီၤကလဲၤဃုကၤတပျၢ်ဒံး မ့မ့ၢ်ခံဝံၤဒီးဘၣ် ယဆိကမိၣ်ဒီးတပျ့ၤဘၣ်မး ကန့ၢ်တတဲာ်လံမးခံဝံၤန့ၣ်, တၢ်ယဘၣ်ထီၣ်တပၤဒံးမး လိၣ်ထးန့ၣ် ဝၣ်အိၣ်ရၣ်ဒံးနီၤ, ဖဲတၢ်လိၣ်တဘၣ်တီၤအံၤနီၤ, ပလီၢ်ကျီဝဲတၢ်မ့ၢ်ဟဲမ့ၢ်လဲၣ်ရၣ်လၢကျီသ့ဒီးအိၣ်ရၣ်ယလီၤ တကိးသ့ၣ်နီၤ, ဒီးကကလဲၣ်ပကကွၢ်ဂၤခဲကိာ်ကဲဒီးနီၤ ကဲနီၤ ဒီပုၢ်ဝဲၢ်နီၤ, ဖဲဘီၣ်ဒီး အအိၣ်ပာ်လၢန့ၣ်တဲဆွံလီၤကွံာ်တဲလံနီၤ, အအိၣ်တ့ၢ်တနီၤ, ယဆိကမိၣ်ဒီးအိၣ်တ့ၢ်တနီၤဒီးလၢန့ၣ်လိၣ်ဒီးအဝဲ အကဘၣ်တတဲဒံး အဝဲ တတဲန့ၣ် ယဆိကမိၣ်အန့ၢ်ခံတဲမးနီၤ, ခံတဲတကးဘၣ်ဒီးအကန့ၢ်သၢတဲညါ, ဘၣ်က့ၤလီၤဝံသၢဂၤ က့ၤလီၤဝံသၢဂၤ သနာ်က့မ့ၢ်ပိာ်ဘၣ်က့ၤတီၢ်ခံခိၣ်, တီၢ်တခိၣ်ဒီးတီၢ်တလၢဘၣ် ဒီးမ့မ့ၢ်ယတံဒါဒီးအဝဲ ပုၢ်ဒ့လၢဝဲဂၤ လဲၤထီၣ်ဝဲဒၣ်လၢထံခံဘၣ်ဒီး လဲၤထီၣ်လံ အလဲၤထီၣ်အကလဲၤဃုန့ၢ်ဝဲနီၢ်ဖျၢၣ်ခံဖျၢၣ်ဒီး ဘၣ်သ့ၣ် တၢ်လၢန့ၣ်ပာ်ဘီၣ်အါယံၤလၢန့ၣ်ပာ် ဘီၣ်ဒုးအါအါဘၣ်သ့ၣ်ညါဘၣ် တၢ်သးဝါဒုးအါမး ပှၤတကိးသ့ၣ်နီၤ, ကျီဘီၣ်တနံၤညါဒုးက့ၤဆါကွံာ်တဝီလံနီၤ, တဲဝဲဒၣ်က့ၤဆါခိၣ်တိဝဲန့ၣ်သၢပီၢ်လီၤဃိးဘးနီၤ, ဟဲဒၣ်ပှၤတဂၤခံဂၤသၢဂၤလွံၢ်ဂၤ, ယဲၢ်ဂၤဃုဂၤနီၤ, ဃုဂၤလၢနၤတဂၤမ့ၢ်ဧါ, နဲနီၢ်ဖးဒိၣ်ဖးလံန့ၣ်, နကွၢ်ဘီၣ်န့ၣ် ပှၢ်ဂ့ၤမး နကွၢ်ကဲကဆီမဲန့ၣ် နကွၢ်န့ၣ်, ပှၢ်ဂ့ၤတံၢ်မးလီၤဘီၣ်န့ၣ် ကနၤလီၤ, နမ့ၢ်သ့ၣ်ဒုးဟးက့ၤလီၤထံတိာ်ပူၤလံနီၤ အိၣ်ဘှံးလံသ့ၣ်ညါအံၤ, ကွၢ်မၤတပ့ၢ်လၢၤဘၣ် လီၤဘဲမ့ၢ်လံ, ဟဲဃုကသံၣ်ဒီးတထံၣ်တၢ်လၢကသံၣ်ဘၣ်နီၤ, နသ့ၣ်န့ၣ်တလိၣ်ဘၣ်, တုၤန့ၣ်သ့ၣ်ညါဒုးကသံၣ်လိၣ်ဒုး, ယကဘၣ်စံးပၠး အဝဲအတၢ်ဃံတၢ်လၤတစဲးဖိမးနီၤ, အခါဒုးပှၤမၤတပ့ၢ်လၢၤဘၣ်, တဟဲဝံၤမ့ၢ်အဆိကမိၣ်ဟဲတသးယဲလဲၣ် မ့ၢ်ထံၣ်ဘီၣ်ဒီးပကကျီလိာ်ယါဒီးဟဲဒီးပထံၣ်ယဲနီၤ, တၢ်လိၣ်ဘၣ်ဒီးပှၤတဟဲကျီဘၣ်နၤ ပှၤဟဲဒ်ဟဲမး နသ့ၣ်ပှၤတဟဲဘၣ်လၢၤဘၣ်ဒီး, န့ၣ်ယဲ, အါတက့ၢ်လၢအဒိၣ်ထီၣ်ယဲနီၤ ဘီၣ်လိၣ်အံၤ, အဝဲခဲဝဲဒီးပကတဲက့ၤလဲၣ် ဘီၣ်လၢပအီၣ်ကွီၢ်ဘီၣ်သီဃဲၤဒံဒါနီၤ, အဝဲပကတဲမးယဲလဲၣ်, ပလီၤဘဲမ့ၢ်လံနီၤ မုၢ်ဃ့ဒီး 1 နၣ်ရံၣ်ဘျဲၣ် 2 နၣ်ရံၣ်ကတုၤလီၤ ဆိကမိၣ်က့ၤတုၤလံကဘၣ် 3 နၣ်ရံၣ်မးနီၤ, ဘၣ်က့ၤဝံလီၤကဒါထံတိာ်ဝံၤလၢဖးယံၤညါအံၤ, လီၤကတီၤထီၣ်ဒီးမီၤတၢ်မီၤတကိးဒီးကဘၣ်လၢ 3 နၣ်ရံၣ် ကဲတုၤလၢ 4 နၣ်ရံၣ် အီၣ်မ့ၤအီထံဒံးဘၣ်ဒီး တၢ်မၤကဝံၤညီဖဲန့ၣ်ယဲလီၤ. ကဲဒီးဝဲသ့ၣ်ပကကွၢ်သ့ၣ်ညါနီၤ. ပှၤဒီးဝဲသ့ၣ်နီၤ ကအိၣ်ဘိဆိတပျၢ်နၤ လီၤဘဲမ့ၢ်န့ၣ်ဘၣ်အိၣ်ဆိမီၢ်နၤပှၤ, မ့ၢ်အိၣ်မီၢ်န့ၣ် မၤသးဂံၢ်ဖိန့ၣ်ထီၣ်ဒံး အဝဲဒၣ် 5 ကံလိနီၤ 1 ကံလိနီၤ 1 ကံလိထီၣ်ဒံး, ပှၤမ့ၢ်တအိၣ်ဒီးပှၤဘၣ်ဒီး ကအိၣ် 10 ကံ 30 ကံဒီးဝံၤဘီၣ်နဲၣ်လၢၤဘၣ်, ဘီၣ်လၢကန့ၢ်ဒီးခံတဲာ်ဒံးဆိကမိၣ်န့ၣ် ဒ်ပှၤကျီဘီၣ်ယဲလၢပှၤမုၣ်ပှၢ်အဝံၤဝဲအါအါဘၣ်န့ၣ် အလံတဘျုးဘၣ်. အါနၤ, နဘၣ်လိၣ်တဲဘၣ်, လၢတၢ်ကိၢ်ယဲ လၢဘီၣ်ဆူၣ်ဘီၣ်ကဒံးလီၤအဝဲ အတၢ်ဘျုးအါ, က့ၤလၢဒီးအဲၣ်ဝဲဒိၣ်ကတၢၢ်ပှၤမၤက့ၤဝဲကနါဖီ, အတၢ်ဘျုးအါ ဖုလဲကနါ, ပနဂၤဒုးပျၢ်လၢတနၤခါကွၢ်ပၢၢ်ဂၤကွၢ်, တဲဝဲသံထီၣ်ပျၢ်န့ၣ်ဒီး ဘၣ်န့ၣ်ကတဂၤ, ယတဲဆၢနၤ ဘူၣ်တဘၣ်ဘူၣ်တဘၣ်လၢၤဘၣ်ဃီဒီး, ယထံၣ်လၢအဝံဝဲ အဝံဝဲတဂၤ, ပှၤတဲကၠိကၠိန့ၣ် ယဆိကမိၣ်အခုဝဲဘၣ်ဘၣ်န့ၣ်ဒီး, ပှၤလံကဘျိယၤသ့ၣ် အတၢ်အိၣ်တမံၤယဲကွၢ်, ဘျိဘျိဘျိ, ဘၣ်ဘျိတၢ်ဃီဒိၣ်ဒိၣ်ဆံးဆံးန့ၣ် တၢ်ဘီၣ်ဆူၣ်ပှဲၤဒၣ်မး ဘၣ်ဘျီ, ဘၣ်ဘျီပှဲၤဒၣ်ပတၢ်က့ၣ်ဆိဘျိယဲဒီး ဒ်သိးဘီၣ်ဆူၣ်လီၤန့ၣ် နခိၣ်ကၠိလီၤဘီၣ်ဆူၣ်လီၤဒီး အသးရၤမးဘီၣ်ဆူၣ်, ပှၤ ကျီဘီၣ်အကါကီၢ်ယဲအံၤ အဝဲဒၣ်ကစၢ်ယၤကလိယၤကနၣ်ဃီဝဲတၢ်တပီၤနၢ်ဒိၣ်ဒိၣ်ဝဲဒၣ်ပှၤ, ပှၤဒီးဝဲသ့ၣ် မၤဘၣ်ဘၣ် ပကကွၢ်ဒီးက့ၤလၢ ပကက့ၤဆါက့ၤဂီၢ်နီၤ. ပှၤဒီးဝဲသ့ၣ်နီၤ ဟဲက့ၤတုၤလၢဒၢးလံနီၤ ထံၣ်ညါအံၤ, ကံၣ်လီၤဆါဘီၣ်ဒီး ဆိကမိၣ်ဒီး ကပျးကွၢ်ဒီပုၢ်ဒီဝဲၢ်ထံၣ်ဒီး camera မဲဂၤဒီး ဂိၢ်လီၢ်လဲၤဂိၢ်လီၢ်က့ၤဒီး ထံၣ်က့ၤနီတပူၤလၢၤဘၣ်. အဝဲန့ၣ် နာ်က့သ့ၣ်တနံၤညါဃီဒီး ဒီပုၢ်ဝဲၢ်သ့ၣ်နီၤ, ဆါခံဝီန့ၣ် န့ၣ်အဝဲဒၣ် ကတဲန့ၣ် ယဲၢ်ပီၢ်ဘျဲၣ်ယဲနီၤ, ယဲၢ်ပီၢ်ဘျဲၣ်န့ၣ် အိၣ်က့ၤသၢပီၢ်ဘိလၢသိလၢချါမးနီၤ, ဘိက့ၤလၢသိတနီၤ, အိၣ်က့ၤဒီး ပပှ့ၤဒီးတၢ်ယဲနီၤ, အဝဲဒၣ်အိၣ်က့ၤသၢပီၢ်ဘျဲၣ်ခဲအံၤ ကဘၣ်နီၤလိာ်သးဒ်နီၤ, နာ်သ့ၣ်ဒီး ဒီပုၢ်ဝဲၢ်လၢကွၢ်ယတၢ်မူကိးဒံကီးနီၤ စံးဘျုးသုတလၢတကၠီဘၣ်နီၤ, လၢတညီယဘၣ်တဲက့ၤဒီပုၢ်ဝဲၢ်ကိးဒံကီး ယွၤဆိၣ်ဂ့ၤဘၣ်ဟံၣ်ဖိဃီဖိနီၤ, အဝဲဒၣ် မ်သုကအိၣ်မုာ်ဆိးပနီၤ, bye.